အလံာ်န့ၣ် ကွၢ်လီၤ ဘၣ်လီၤလံာ်န့ၣ်ကွၢ်အံၤ ဒီးပကွဲလံာ်အဒဲဒီး လံာ်ဘ့ၣ်န့ၣ်မ့ၢ်တုၤနၤန့ၣ် တုၤလၢဂီၤဟဲလဲၤစိၤဆၣ် တုၤလၢဟါလဲၤစိၤဆၣ် ဘၣ်လဲၤစိၤဆၣ်စပှၤတုၤ အဝဲဒီးဘၣ်လဲၤစိၤဒီးဝဲ မၤလီၢ်အံၤ န့ၣ်ဘျီဒီး အီၣ်လူၢ် ပ တၢ်လဲၣ် ကလံၤပစံၣ်ညီတၢ် ကူထီၣ်စီထီၣ်ဝံၤဘျီဒီး ကဲ က့ၤအကိမီၤဃိဂ့ၤအပြဲၤအခ့အပှၤလၢန့ၣ် ဘျီဒီး က့ၤတုၤဒၢးဘျီ တဲအမိၢ်ပၢ် တဲမိၢ်ပၢ် ဒ်လဲၣ် ပဖိမုၣ်မ့ၢ်ယလဲၤစိၤအဂၤ တဲစးလီၤဘၣ်တၢ်ဆါတၢ်မီဒီး တလဲၤစိၤဆၣ်စပှၤတုၤ ဒီး ဒ်လဲၣ် မ့ၢ်တလဲၤစိၤဆၣ် စးစံညါတၢ်မုၢ်ဃးဒီးစကါလၢန့ၣ်အိၣ်ဆၣ် အဝဲ အဝဲတဲအုၣ် ဒီးလဲၤလဲၤညါ မ့ၢ်လဲၤဒီးကွဲဂီၤန့ၣ် ခ့ပှၤရၣ်က့ၤ အဝဲတဲအခ့အပှၤန့ၣ် တလ့နး တလ့နးန့ၣ် အရတၢ် အနစးနးအံၤန့ၣ် တလ့ဝဲအ့ၣ်နီၤပှၤက့ၤ အခ့အပှၤလၢန့ၣ် တလ့အီၤနးဒုး တၢ်န့ၣ်ဃာ်ဘၣ်စံးကဲးစံးနးတအိၣ်ဒီး အိၣ်လီၤထ့ဘီထ့နးဘၣ်ဒုးလီၤဟါန့ၣ် နီၤဒုး နီၤဒုးကတီကထဲးလီၤစး နီၤဒုးအချံန့ၣ် ကဘီထံန့ၣ်ရၣ်က့ၤဒီး ဒီးဝဲနီၤ ပဂဲၤကဘီထံန့ၣ်နွံဘ့ၣ်ဂၤ ဘျီဒုးထီၣ်ကၠိဝဲ လီၤဒုးအတဲအီၤက့ၤအီၤ နမ့ၢ်လဲၤထီၣ်လဲၤတုၤဖဲ ဒီးစကါထံဆးအိၣ်န့ၣ်ဒီး ဖီၣ်ဆီၣ်ဒီးမိၢ်န့ၣ် နဖီၣ်မိၢ်စၢထံၣ်လီၤ စၢထံၣ်ဒုးနဟဲလီၤထံၣ်ဃီ မ့ၢ်ဘၣ်ဝဲလီၤလီၤနသးမုၢ်နီၤ တဲ အဝဲ အကွဲအီၤလၢလံာ်အူဒ်န့ၣ် အဝဲလဲၤထီၣ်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 ဘျီဒုး မုၢ်ဟါလီၤ မုၢ်ဟါလီၤဒိၣ်ဆံး မ့ၢ်မုၢ်တခံဒၣ်ဒ်နီၢ်ကၠး လီၤထီၣ်တုၤန့ၣ်ဘျီပှၤလုၢ် ဒီးကွၢ်ဒီးပှၤထံဆးအိၣ်ဟါဒုး တၢ် ထဲယံာ်ထူထဲစ့ကပီတလံကပီတလူ ဒီးယဲအိၣ်လဲၤတီလီၤဖိမုၣ်ဂၤ န့ၣ်ဘျီ အဝဲလီၤဘၣ် နဒီစကါလၢန့ၣ်လဲၤဃုအီၤဒီးနမူက့လီၤဘၣ် ပအူလီၤပဆဲးလီၤပဖးလီၤဘုအီၤန့ၣ်ဘၣ်တဆံညါဒီး ပှၤဃုဟီဝဲဘၣ်လုၢ် ထီၣ်ရရ လီၤရရ ဇူလီၤထံက့ၤလုၢ်ဟးဃုဝဲဃု ဃုဃု လီၤခိၣ်ခံဖျိလၢအမိၢ်ပၢ်အိၣ်န့ၣ် ကွၢ်ဝဲအမိၢ်ပၢ်မၤစ့ဖီ စ့ထူစ့အဖီန့ၣ်တဝံၤဒံး န့ၣ်ဘျီဒီးထီၣ်ခိၣ်ခံဒီးလုၢ် ဇူလီၤထံတထံၣ်နီတမံၤလၢ အတဲမ့ၢ်ဆံညါပခိးဂီၤဂီၤထံဂၤဂၤဝဲ တန့ၢ်ခိးဂီၤထံနီတဂၤဒီး န့ၣ်ဘျီ အဝဲ တၢ်ဘှံးအသးဃုဃုတၢ်ဘှံးအသးလီၤကဲထီၣ်ပြဲၤ က့ၤထီၣ်လီၤဒုးန့ၣ် က့ၤမံလီၤဒုးန့ၣ်ကိးပှၤ အဝဲလဲၤတုၤန့ၣ်တထံၣ်ဘၣ်နီတဂၤဘျီဒီး မၢအခ့အပှၤလၢန့ၣ် ထုးလီၤနးကိးဂၤ ထုးလီၤဖးနးကိးဂၤလီၤ. မၢဝဲဖီၣ်မိၢ်တဂၤ ဖီၣ်ညါမိၢ်ပိပိခံထံၣ်ဒံးဒီး တမ့ၢ်တုၤဆၢထံၣ်ဒံး ကွၢ်လုၢ် တၢ်မုၢ်ဃၢ်လၢပၢၤလီၤဃီဘၣ်ဒ်ဆ့ထီၣ်ဒ်ဆ့အိၣ်ဟ့ၣ်လံဒီး ပၢၤလီၤဃီလၢ မုၢ်အမဲာ်လီၤကဒုဆွံပၢၤလီၤဒု အဝဲကျီ ကျီကျီခ့ပှၤန့ၣ်ကျီ အိၣ်ကျီကျီဝဲဒၣ် ကျီကျီကျီဆံကွၢ်ဘူးလၢၤဘၣ် ထံန့ၣ်ဒ်တဂီၤဒီကျိအထံဖးဒိၣ်ကျိန့ၣ် လီၤစီၤထဲအီၤန့ၣ်ကွၢ်ဘူးလၢနီၢ်ကဲလၢအထံတၢ်မုၢ်ဃၢ်န့ၣ်လုၢ် လီၤကၢဘျီတမ့ၢ်ပှၤကူတမ့ၢ်ပှၤညီလၢၤဘၣ် ဒိၣ်ဒိၣ်ဒု န့ၣ်ဘျီကျီကျီကျီဝဲနီၤဒု တဲဝဲအု န့ၣ်ဘျီဒၣ် တဲဘျီဒၣ်ဆံလၢဂၤ တအိၣ်လၢၤနီတဂၤလၢၤ အစုန့ၣ်ကဲထံတၢ်သွံၣ်ဂီၢ်ဂၤဘှါန့ၣ်လၢၤဒီး န့ၣ်ဘျီ ဖီၣ်ဒီးမိၢ်န့ၣ်ဆၢထံၣ်တပၢၤလီၤလၢၤ ဖီၣ်ဒီးနွံထံၣ်တပၢၤလီၤနီတမံၤန့ၣ် အါလၢၤလီၤ. န့ၣ်ဘျီ အဒၣ်ဖီၣ်ဒီးမိၢ်တပၢၤလီၤနီတဂၤလၢၤဒီး တပၢၤလီၤဆိဝဲတအိၣ်လၢၤအကါ န့ၣ်ဘျီ အခ့အပှၤလၢတဲ စးက့ၤလီၤဒီး အဝဲတဲအု မ့ၢ်က့ၤလီၤဒီး ဆံညါတအိၣ် ဒီးစကါတအိၣ်လၢၤဒီး စးအိၣ်ဖံတဂၤ စးက့ၤလီၤလၢခံ န့ၣ်ဘျီ အတၢ် အကုၢ်ခါချၢန့ၣ် အကုၢ်ခါချၢန့ၣ်ဃ့ၢ်ထီၣ် အကုၢ်ခါချၢန့ၣ် အၢတဃ့ၢ်ထီၣ်ဒံး လၢအကစၢ်န့ၣ် အသးလဲၤဆံးနီၤအိၣ်ဘှံးလၢစံာ်ဖျၢၣ်ထွဲန့ၣ်ကိၢ်, ဆံးနီၤဒီးတၢ်ဆဲးခံကိၢ်, ဒီးဖုလဲၤဆီတအိၣ်နီတမံၤ, ဆံးနီၤထံၣ်ဒီးတၢ်ဆဲးဒီးခံကိၢ်ကံ, အဘျီဒုး အလၢ်လၢ်ဖုလဲၤကွၢ်အံၤ ထးအိၣ်ဟံၣ်ဘ့ၣ်ဒီး, အထုးအီၤဝဲတၢ်မ့ၢ်ဖီမုၢ်ဂၤန့ၣ်, မ့ၢ်ဖီမုၢ်ဂၤန့ၣ်တဲလီၤ နဟဲလီၤပှဲၤဂၤလီၤ. ဒီးအဝဲတဲသးဟဲခံဂၤ, သးဟဲခံဂၤဒီးသးကုၢ်ဃာ်ချုး, လၢအကုၢ်ဃာ်ချုးအိၣ်လၢတီၤလီၤ အဝဲတဲအိၣ်ဖဲတီၤန့ၣ်, လဲၤပာ်ဃာ်ဝဲစ့ၢ်နီၤ မ့ၢ်အကုၢ်ဃာ်ချုးအိၣ်န့ၣ်ပှၤတုၤ, န့ၣ်ဘျီ အတဲအုၣ်ဟံၣ်ဘျီသးက့ၤ, သးဟဲတိၢ်ကနၤလံ, နလၢညါဃာ်နဆိၣ်လီၤဖှၣ် ဆိၣ်လီၤစ့လီၤနသး, အအံၤသးမၤစၢၤလီၤနၤလီၤသးတဝဲဂၤ သးက့ၤလီၤဒီးနဲနကွၢ်လၢနကလဲၤတပၤ ကွၢ်လၢနက့ၤလီၤက့ၤအိၣ်ဂ့ၤဒီးနမိၢ်နပၢ်န့ၣ်, အဝဲဘၣ်လူၤ က့ၤပ့ၤအစ့ၢ်န့ၣ် ဘၣ်ဟီၣ်ကိးဖှါဘၣ် ကဲၤဃာ်ညီဖိခွါန့ၣ် စီၤဒ့န့ၣ် တၢ်မၤတၢ်နါဘၣ်ဒုး, ဝဲ အဖိခွါယါဘၣ်လၢဒီး, အနီၢ်နီၢ်အမုၢ်လၢ်လၢတၢ်ဖီဟုအစီၤဒ့ယဲဒီး မ်ဒီးအတဲစကဲဝဲစးန့ၣ်, တၢ်ကနၣ်လၢညါဃာ်ဘၣ် အတၢ်ဆိၣ်လီၤဖှၣ်လီၤသးရၣ်မီၢ်ဃဲ, အဝဲတဆိၣ်လီၤဖှၣ်သးဒီး ဆိၣ်လၢထံၣ်ဘၣ်ဝံၤအလီၢ်သးန့ၣ်, မ် န့ၣ်ဘျီဒုး ဟီၣ်ဟီၣ် အဝဲဘၣ်လီၤ ပအိၣ်ထီၣ်ဂီၤစးက့ဖိခွါန့ၣ် အိ မ့ၢ်လၢညါဆိၣ်လီၤဖှၣ် ဆိၣ်လီၤစ့လီၤသး, အဟဲတိၢ်ကလီၤနၤဝံၤဘျီဘၣ်က့ၤလီၤ. အဝဲတက့ၤတဂ့ၤ, နက့ၤဒုး နက့ၤဒုး နလဲၤဒီးဖီၣ်ခံ နက့ၤဖီၣ်ခံ, နမံအအိၣ်ဒီးနၤ နအိၣ်အအိၣ်ဒီးနၤလဲၤ, အဝဲ မၤတဆံးလၢဒီး မ့ၢ်ဒ်န့ၣ်ဒီးဒ်န့ၣ်ဒီး, န့ၣ်ဘျီအခ့အပှၤဒီး အခ့အပှၤဒီးအကုၢ်ဃာ်ချုးတၢ်ဒီးဂ့ၤဒီးကဘီထံလီၤဂ့ၤပြဲၤ, လီၤပြဲၤဝဲအိၣ်ခံဂၤန့ၣ်, အိၣ်ခံဂၤန့ၣ်လီၤဒီး အဆီၣ်ဒီးစပၢနီၣ်ဒိအံၤဒီး ချီန့ၢ်ထံချီန့ၢ်နိဒါ စ့ဃၢဂၤစု, စ့ဃၢစုတၢ်ဆံၣ်တၢ်ကၠီဒါန့ၣ် စ့ဃၢ, န့ၣ်ဘျီ စ့ဃၢဝဲလီၤဘၣ် ဒီးစကါန့ၣ်အိၣ်ဒံးဒုးဒီး, အိၣ်ဒံးဒုးအတဆံညါဆိဝဲတအိၣ်လၢၤဘၣ်, အိၣ်ဒီး ကဲထီၣ်ထိၣ်တၢ်အုၣ်ညါဒီးပၢၢ်လီၤဒီးန့ၣ်, အပၢၢ်လီၤဝဲထုးထီၣ်နးတလီၤ, ဒီးချ့လၢက့ၤဒီးတလီၤဝဲတဖျၢၣ်ဆှၢဒီးဘ့ၣ်လီၤကုာ်န့ၣ်ဆံးကဲ အဇူပူၤဒီး, အဝဲစးလဲၤတမုာ်အံၤကဇူလဲၤပာ်လဲၣ်အံၤ, ဆံညါကဟဲဘှီဝဲတနံၤမးယလဲၣ်ခဲအံၤ, န့ၣ်ဘျီဒီး စးလဲၤတမုာ်လီၤ အဖိခွါန့ၣ်ဒီး, န့ၣ်ဘျီ အစ့ဃၢၤန့ၣ်ဒီး ဒီးစကါဒုးမ့ၢ်လဲၤလဲၤပာ်ပာ်ဆံညါလၢဝဲလံ, အဝဲစ့ဃၢၤစုစ့ဃၢၤခီနီၤဒီးအိၣ်န့ၣ်, အအိၣ်န့ၣ်နီၤအိၣ်နီၤလဲၤကွၢ်ဆူအဒီးစကါဒုး လဲၤရီရီခံဂၤန့ၣ် လဲၤကွၢ်လုၢ် ဒီးတၢ်မုၢ်အီၣ်စုအီၣ်ဒီးတၢ်မံကူၣ်တၢ်စးဘျဲ လၢတၢ်အိၣ်ကူၣ်တၢ်အိၣ်လိၤညါကီၢ်စးဖး, ဒီးဘၣ်ဟ့ၣ်လီၤဝဲအဖိမုၣ်အပၢ်န့ၣ် ဘၣ်ရၤကျါဒီး အတၢ်တလီၤတလၢာ်နီတစဲးဒီး အိၣ်ဒံးရၤကျါ, န့ၣ်ဘျီ နတၢ် လဲၤထီၣ်အိၣ်ဒီးစကါဒုးန့ၣ်, အိၣ်န့ၣ် အိၣ်ဒီးစကါဒုးန့ၣ်နီၤဒုး နံၣ်အပှဲၤနံၣ်လဲၣ်ခါန့ၣ် ကန့ၢ်ခံနံၣ်သၢနံၣ်ဟီ, လၢအဖိအိၣ်ထီၣ်အဖိတဂၤ, အဖိတဂၤဒီးဘၣ်ဖံးဘၣ်စ့အစ့လီၤတၢ်န့ၣ် မ့ၢ်အနံၣ်ပှဲၤနံၣ်ပှဲၤလါတဆံညါတကွၢ်က့ၤ, ဘၣ်ဖံးအစ့လီၤတၢ်ဒီးလဲၤ အတၢ်တိၢ်တၢ်စ့ထီၣ်ဒိၣ်ဆံးဒီး ဃံတၢ်ဒၣ်န့ၣ် ဃံလီၤတၢ်ဒီတၢ်ဒၣ်န့ၣ် စ့ထီၣ်ဒိၣ်ဆံးနီၤ, တဲလီၤဟးခံဂၤန့ၣ် တဲအၢ သးက့ၤလီၤအိၣ်ဝဲသးမိၢ်သးပၢ် အလၢဖိခွါန့ၣ်, အဝဲတဲအံၤဝဲဒၣ် တဲသးက့ၤလီၤနမိၢ်ပၢ်ယၤ, နမိၢ်ပၢ်အိၣ်လၢတလဲၤဒီး, အဝဲတဲအၢ သးတက့ၤအိၣ်အတၢ်ဆါအီၤသးဒီး သးမိၢ်သးပၢ်ဆါအီၤသး သးတက့ၤအိၣ်ဘၣ်, ကဲအံၤလီၤလိၤဆူနမိၢ်ပၢ်အိၣ်န့ၣ်လီၤတဲဒၣ်, န့ၣ်ဘျီကထဲးကတီၤအဒီညါကဘီထံဝဲဒုး တ့ထီၣ်တ့ထီၣ်တၢ်ဃၢဃီန့ၣ်ဒုး ကွၢ်လၢဒီးစကါတၢ်ကျါန့ၣ် တၢ်ရၤရၤဒုးမံကူစးဘျဲ ဒီးထူဒီးစ့ဒါန့ၣ် အိၣ်ကီၢ်စးဖး, န့ၣ်ဘျီတဲဟး ပကဲကဘီထံဖးဒိၣ်န့ၣ်လီၤ, ဒီထီၣ်ဝဲလီၤ, လီၤဒီးဒီထီၣ်ကဘီထံန့ၣ် ထံၣ်ဃီဒီးစကီဖီဒီး လူၤအလဲၤဃုဝဲအဖီလၢညါန့ၣ်န့ၣ် အဒၣ်ဟဲလီၤဆွံညါဂီၤထံးန့ၣ်တဖု စကီဖီဖးဒိၣ်ဝဲန့ၣ် ဒီးအိၣ်အထံခံလဲၤတီ အိၣ်လဲၤတီဒီးအိၣ်ဟဲလီၤဆွံလၢအဂီၤထံး န့ၣ်လီၤဟဲလီၤဆွံဒီး လီၤဒီးအချ့ဒီးတၢ်လီၤချ့ လီၤနီၢ်ဒီးလီၤနီၢ် တၢ်န့ၣ်ဒီး မ့ၢ်စံၣ်ညါနီၢ်ဝဲ မ်ဘၣ်မ့ၢ်စံၣ်ညါဘၣ်အိၣ်တလၢ မ့ၢ်စံၣ်ညါနီၢ်တၢ်မုၢ်ဃါဒီး ပဟံးအီၤနးဒီးပတလီၤဖုၣ်ဖုၣ်ဒီးဘၣ်စံးဝဲဖဲန့ၣ် ဆၢလီၤဒီးတၢ်အိၣ်ဖဲစကီဖီအပူၤန့ၣ်ဒီး တၢ်မုၢ်ဃါန့ၣ်လီၤ. တဒုးဃီလၢအတလီဝဲလၢညါဒၣ်ဘၣ်တဖျးဆံးကဲန့ၣ် အဒၣ်လီၤဆွံန့ၣ် အဖိဒီးဃံဝဲဒၣ်ဒီး စးလီၤဒီးတၢ်ဖီန့ၣ် ဃံဒီးဟီ ဃံဒီးဟီဒီး နဝဲဒီး စးဟံးအဖိမးအဝါဒၣ်ဝဲ အဝါဒၣ်တဘၣ်ဟံးနၤကၠိဘၣ် ဘၣ်ဆ့ၣ်နၤကဲတၢ်ပျူတၢ်ကၢ်မံၤတဘၣ်ဟံးဧါ အဝဲဒီး တဃံဝဲယဘၣ်အဝါတဲအန့ၣ်ဘျီ လီၤလီၤလီၤတုၤညါလၢ ထံနံၤထံ ဝဲဂၤတီၢ်အဝါတဲ တၢ်ဘှံးစးလဲၣ် စးဒီးဘီထံဒီးဘှံးစးဒီး စးက အီၣ်မ့ၤအီထံဖဲတီၢ် အီၣ်ဆဲနီၣ်အိၣ်ဘှံးအိၣ်ဆါကၠိ နီၣ်ဒီး အီၣ်မ့ၤအီထံ အတၢ်ဝံၤမး အဝါဂၤ တၢ်ဘှံးစးဒီး မံမၤစး မံမၤစးဝဲဒီး အဖိန့ၣ်ဃံအစကီဖီန့ၣ် ဃံဒီးဟီၣ်ဃံဒီးဟီၣ်မး အဝဲဒီး အဝါတဲအီၤတဘၣ်ဟံးဖီဘၣ် တဘၣ်ဟံးဘၣ်ဒီး အဝါတဲအီၤတကနၣ်ဒီးဝဲဒီး အဖိဃံအရရလီၤ မၤစ့ၢ်လၢလဲၤစးလဲၤဟံးအဖိ လဲၤဖီၣ်လီၤစကီဖီန့ၣ်တၢ် ဖီၣ်လီၤစကီဖီတၢ်မးဒီးကဲအီၤ တၢ်မုၢ်ဃၢ်န့ၣ် အဲၣ်ဒိးဖီၣ်ဃီဒီးက့ၤ အဲၣ်ဒိးဖီၣ်ဃီဒီးမးဒီး အဖီၣ်ဃီဒီးမးဒီး အဲၣ်ဒိးဖီၣ်ဒီးဘီခိၣ်ချါဝံၤမးဒီး အဲၣ်ဒိးအီၣ်ဒီး အဲၣ်ဒိးအီၣ်မးဒီး အဲၣ်ဒိးဆွံန့ၣ်ခါညါလၢ အိၣ်ထံဝၣ်န့ၣ်ပၢ်န့ၣ်ခံဖျၢၣ် ကဲထီၣ်ကစူၤပှၢ်ကွၢ်ဒု ကဲကစူၤပှၢ်ကွၢ်ဒုဒီး ထီၣ်အီၣ်စ့ၢ်ခံန့ၣ်ကအိၣ်မးဒီး အဝဲအိၣ်ဝဲလၢဖးဝံၤမး အတၢ်ကူၣ်ဒီးဝဲနံၣ်စီဒီးဝဲဆ့န့ၣ် လိၣ်ဒီးစါန့ၣ် လီၤဂာ်ညါပှၤဂၤန့ၣ်ကဲတၢ်မုၢ်ဃၢ်န့ၣ် အံၤဒီး အဖိဂၤဟီၣ်ဟီၣ်တစ့လၢၤန့ၣ်ဘျီ ဟီၣ်ဝဲဒီးမံတီၢ်ထီၣ်က့ၤပှၤဂၤန့ၣ် ဒီးဝဲညါမံတီၢ်ထီၣ်န့ၣ် အိၣ်ပှၤဂၤပှၤဂၤ န့ၣ်ဒီးဖုစနီၣ်ဝဲ ဒီးတတဲဒ်လဲၣ်ဒီး နဖိဟီၣ်ဒ်ညါဒီးဆီအဂီၢ်န့ၣ် နပျဲဟီၣ်န့ၣ်ဘၣ်ဒီးလီၤ. အဝဲလီၤကဲဒီးစကါဒီး တဲဒၣ် ပှၤဃံဆီန့ၢ်ဘၣ်န့ၣ်, ပှၤဃံဆီန့ၢ်ဘၣ်န့ၣ်, ပှၤဒ်ဃံဆီဒ်ဟီၣ် န့ၣ်ဘျီဒၣ်တိၤလံ ဟ့ကလ့ဒီးပှၤဂၤန့ၣ် ဒီးမၤယဲတိၤလီၤဆီဂီၢ်က့ၤ ဒီးအဝဲ ဒီးတိၤမ့ၢ်လီၤဆီဒီးဘၣ်စးက့ၤဂီၢ် ဘၣ်ဆိကမိၣ်ဂီၢ်ကက ဆိကမိၣ်နီတမံၤ န့ၣ်ဘျီဒီးကထဲးကတီၤဒၣ်ဘျီဒီး လီၤကဒီးဝဲဒီး ဒီးကဘီထံန့ၣ်လီၤဒီး အလီၤလီၤလီၤ တုၤလီၤလၢအစံာ်န့ၣ် တုၤလီၤလၢအမိၢ်ပၢ်အိၣ်န့ၣ်ဘျီ အဖိအန့ၣ် အတဟီဒ်န့ၣ် အလီၤအမိၢ်အန့ၣ်ကဲထီၣ်ကစူၤပှၢ်ကွၢ်ဒုးအလီၤလၢ ထံဃုန့ၣ်ပၢ်န့ၣ် အကိးဝံၤဝံၤ အလီၤပီၢ်ရၤန့ၣ် အကဲထီၣ်တၢ်ပိတခါယဲန့ၣ် နၤဒီးအကိးဝံၤဝံၤလီၤလၢန့ၣ်ပၢ်န့ၣ် လီၤန့ၣ်ကွၢ်ကၠိဃီလၢကဘီထံန့ၣ်ကွ့ကွ့ လီၤကွ့လီၤလၢတၢ်ပိာ်တၢ်ပာ်စ့ၢ်ခံဘၣ်တီၤန့ၣ် လီၤလီၤလီၤတုၤလီၤလၢအမိၢ်ပၢ်စံာ်ဘျီဘျီဒီး အဖိခွါန့ၣ်အမိၢ်ပၢ်ဟဲလီၤ အစးဒဲးဂၤဒီး ဆၢဖိခွါလဲၤဃုန့ၢ်အဂီၢ်ဒီး န့ၢ်ညီတဘျုးနံၣ်ဘျုးလါဒီး အဖိညီတဂၤဆၢပကၠီဒီးအစးထံၣ်ဧါ လီၤဒီး လဲၤလီၤ လဲၤလီၤလီၤ စးက့ၤအီၤဆၢဒိးဒီး ကွၢ်ဝဲမဲာ်ဒီးဖိမုၣ် နစးဒီလံၤအခိၣ် မ့ၢ်စးဒီလီၤအခိၣ်လီၤ. အိ လံၤလံၤလီၤလီၤဒီမုၢ်ဧါ မ့ၢ်ပှၤအိၣ်မုၢ်မ့ၢ်ပှၤပုၢ်ဘၣ် လၢအဝဲဝဲပှၤန့ၣ်ဝဲဒိၣ်ထီၣ်က့ၤအီၤ ဒီးဒီစကးဒီဒုညါ ပုၢ်န့ၣ်ဒီးက့ၤန့ၣ် အမံၤပှၢ်န့ၣ် လီၤဒီး ပုၢ်ထီၣ်ဝဲကဲကရူၢ် က့ၤတုၤဖးလီၤဝဲဒၣ်န့ၣ် ဖးလီၤဒီး ဘီအနၢ်ဒ်လဲၣ် တၢ်လၢကျဲတခါ တခါမ့ၢ် နတၢ်လီၢ် အဝဲဒၣ်က့ၤစီၤဝဲပြူး ပူၤပြူးဘၣ်နၢ်နတၢ်စီၤဝဲကၤလၢဒီး လုၢ်ဒီးကွၢ်တမံၤလၢဝဲဒီး တကတီၢ်နီတမံၤဒီး အဖးလီၤဒီးမ့ၢ်လီၢ်လံၤန့ၣ် သၢလး ခံလး အဖးဒီးမ့ၢ်စီၤလၢဒီးမဲာ်ညါန့ၣ် အတျးဒီးမ့ၢ်လီၢ်လံၤန့ၣ် ခါပြး အပြးဝံၤအက့ၤအီၤလၢမ့ၢ်စီၤပူၤန့ၣ် အတဲအူ မ့ၢ်လီၢ်လံၤဝဲပဒိၣ်နီၢ်ခီ မ့ၢ်လၢအိၣ်လၢထံမ့ၢ်စီၤလီၤ မ့ၢ်ဝဲဒၣ်ဒ် လူၤ န့ၣ်ဘျီမ့ၢ်ပှၤကွၢ်တဘူၣ်လၢၤ ဟဲမုာ်လီၤခီဒီး အမ့ၢ်ပှၤမၢဒီးလံာ်ဘဲဒီး အဖးလီၤဒီးဘဲန့ၣ်ပလူၤ ထုးအီၤဝဲန့ၢ်စုဒုးအဆၢထရီၣ်ထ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 ီၣ် ထုးအီၤဝဲတထံၣ်ခံထံၣ်ဘျီဝဲဒၣ်တချးပစံဃီ ဒီဖဲးန့ၣ်ခးပိာ်လိာ်ဆူဘၣ်န့ၣ် အဘဲအပြးခးအုၣ်ဆွ့န့ၣ်ဘျီဒုး အလီၤဝဲလဲၤပကၠီဒီးဝဲစးဒီးဝဲ တမ့ၢ်ပှၤကူပှၤကညီဒီး န့ၣ်ဘျီမုၢ်ဆ့ၣ်အမုၢ်ဒီးဝဲလဲၤစီၤဘုဒီး လဲၤစီၤဘုလဲၤဆှၢဘုဒီး ခွ့လီၤထံဃီဘၣ်လုၢ် ဆှၢ တၢ်တၢ်မုၢ်ဃၢ် တၢ်မုၢ်ဃၢ်မုၢ်ဆှၢဘုဝဲစနါအီၤဆှၢတၢ်တဲာ်ဖးအီၣ်မုၢ်အီၣ်လဲၣ်လၢကၠီဖဲလဲၣ် က့ၤထီၣ်လီၤဒီး ဘုန့ၣ်တလၢာ်ဝ့ၤဝီလၢစကု မုၢ်ဒီးဝဲလဲၤဒုးအီၤထံဒီး ဆှၢဒီးဝဲပှဲၤစ့ၢ်ကီးအဒု အလဲၤလီၤပူၤက့ၤထီၣ်ဝဲတီၢ်ပစံအီၤထံတၢၢ်န့ၣ် တဲာ်ဖးအီၣ်နါလၢကၠီဖဲလဲၣ်လၢ က့ၤထီၣ်တကွံာ်နီတမံၤလၢ ပှဲၤန့ၣ်ပှၤမၢပဒုးအီၤထံအတဲ လၢဒီးကွၢ်တမ့ၢ်ပှၤကူပှၤကညီဒီး န့ၣ်ဘျီ အဝဲဂၤ အဖိဂၤန့ၣ် အပၢ်မၢက့ၤအီၤစ့ၢ်ဒၢတနံၤ တၢ်အီနူဒံးဒဲး အမိၢ်န့ၣ်ကဲအီၤကစူၤပှၤကွၢ်ဒုးလီၤလိၤန့ၣ် အကွၢ်ကၠိဟီဖိန့ၣ် အသ့ၣ်ညါလၢအဖိတၢ်မိၢ်နူအသးန့ၣ် အတၢ်အိၣ်ကဘီထံခိၣ်န့ၣ် သ့ၣ်ညါလၢ အဖိတၢ်မိၢ်နူအသးဘျီ အက့ၤပိာ်ထံန့ၣ် ခရခရခရဝံၤဘျီဒုး အဒုးအီၣ်နူအဖိ ဒုးအီၣ်နူအဖိတတးတးဝံၤဘျီဒုး ပိာ်ဒီးထံန့ၣ် လၢခီခိၣ်ခံဒီးစဲလီၤန့ၣ် နဟးဝံၤဘျီန့ၣ် ဟးဃုအီၣ်စ့စးဝးဖျိန့ၣ်ဟးန့ၣ် န့ၣ်ဘျီ ခံဆၢအီၤဆၢစီဘျီဒုး အတဲအဖိ အတဲဖိခွါဧၢ တၢ်လဲၤမိၢ်အိၣ်ပှၤအိၣ်ကဲလၢာ်လဲၣ် အိၣ်ဒၣ်တကျၢၤသူၣ်တကျၢၤသးလၢ ဟးအီၣ်တၢ်သူၣ်တၢ်သးဒီး မ့ၢ်ဘၣ်လၢ အဆၢဒီးသးဂ့ၤအီၤ မ့ၢ်ဘၣ်လၢအခးဒီးသးလီၤဘှါဖီၣ်စ့ဒ့တလၢာ်လၢာ် န့ၣ်ဘျီ အတဲန့ၣ်အဖိအသးညီဝဲဒၣ်ဟီဒီး ဟီဘၣ်ဝဲမိၢ်ဒီး စဲဘျီတဲန့ၣ်မၤလံကလီၤ မ်အတိၢ်အစ့အီၤမုၢ်နီၢ်လံက့ န့ၣ်လီၤ အတၢ်တဲဒၣ် နပၢ်မ့ၢ်ဟဲလီၤဆီၣ်အံၤနမ့ၢ်ဒီးဘျီ နတၢ်လဲၤမၤဒံး မ့ၢ်လဲၤဟဲလီၤဆီၣ်အံၤဒီးတဲအီၤ တဲအီၤနမၤဂၤန့ၣ် တမ့ၢ်ပှၤကူပှၤကညီ ကဲတၢ်မုၢ်ဃၢ်ဒီး မ့ၢ်တနာ်ဒီးနမၢဝဲ နဖီၣ်န့ၢ်ဘၢထးန့ၣ် ဖီၣ်န့ၢ်ဘၢထးဝံၤမၢလဲၤနုာ်လၢအပူၤဝံၤ ယီဝဲဝးဝ့ၢ်စၢဝီန့ၣ်သ့ၣ်ညါလီၤ. စဲလီၤဒုး နမၤဆံးမ့ၢ်စ့န့ၣ် နမ့ၢ်မၤဆံးဝံၤဘျီန့ၣ် မၤန့ၢ် မၤန့ၢ်အသွံၣ်န့ၣ်ပှဲၤလၢမုၢ်ဒိၣ်ခိၣ်ဖျီၣ်စၢဘ့ၣ်ဝံၤ စးမ့ၢ်က့ၤဒုးအီၣ်နူစနါဒီး အိၣ်ခီဆူၣ်စါန့ၣ် ဖီၣ်ဃာ်စါဝံၤ ကျၢၤဟါလၢနတၢ်လဲၤတၢ်ခါန့ၣ်အသွံၣ်န့ၣ် စးကဲအဂ့ၤပှၤကညီလီၤ. မ်ဟဲဆီၣ်လီၤအီၤ စးနံၣ်စးဆံးန့ၣ် တဲအဖိခွါန့ၣ် အဖိခွါန့ၣ်လ့ကဒ့ယံၤဒီး အဘျီဒီး အမိၢ်တဲဒၣ်န့ၣ် တိၢ်ဝဲန့ၣ်ကၠီဒီး အဒၣ်အပၢ်ဟဲလီၤဆီၣ်ဒီးအမံၤလီၤ တဲအပၢ် တဲအပၢ်ဒ်သိးအမိၢ်တဲန့ၣ် တဲန့ၣ်ဆၢဘျီဒီးအမိၢ်ဝဲ တဲဝဲဝံၤဘျီလဲၤခိၣ်ခံဒီး ဆၢလီၤအပၢ်ဟဲလီၤဆီၣ်မံၤဝဲတဲဝဲဒၣ် တဲဝဲစီအမိၢ်တဲအီၤန့ၣ်မ့ၢ် ဆၢဝဲ ဖုညီကြုၢ်န့ၣ် ဆိကမိၣ်မၤနီၤဒီး ပီၢ်နီၢ်ခုၣ်တၢ်န့ၣ် နတက့ၤဖီၣ်ခံနီၢ်ခုၣ်ဘၣ်. ဘၣ်ဆၣ်ကွဲထီၣ်က့ၤနၤဒုးစုဒုးတနံၤနီၢ်ခုၣ်ဘၣ်ဒီး နတတဲဆိစး လီၤဒီး အတၢ် အက့ၤထီၣ်ဘျီ အခ့အပှၤရၣ်ယံၤဒီး အကဲပှၤစီၤပၤယံၤဒီး ပှၤစီၤပၤအခ့အပှၤခိၣ်ထီၣ်ခိၣ်လီၤယံၤ အက့ၤထီၣ်တတဲ အတဲအမါန့ၣ် အတဲဒၣ် အါ အံၤဘျီတၢ်ဒုးတၢ်ယၤကဟဲဒီး ပမၤတဆံးဒီး ပဘၣ်ဖီၣ်န့ၢ်ဘၢထးခံဂၤ ပဘၣ်လဲၤအိၣ်လၢအပူၤ အဝဲဒၣ်တဲ အိ အန့ၣ်သးခုတၢ်အီၣ်န့ၣ် မုၢ်က့ၤဆီ နတဲအခါန့ၣ်ဒုးတၢ်မုာ် န့ၣ်ဘျီဒီး အမိၢ်ညီအခ့အပှၤန့ၣ် ဖီၣ်ညီဘၢထးန့ၣ်တၢ် တၢ်တၢ်ဘျီဒီး မၤညီဝဲကြဲန့ၣ်နွံတီၤ မၤန့ၢ်ဝဲကြဲနွံတီဝံၤဘျီလူၤ န့ၣ်ဘျီ အတၢ်မၤကြဲနွံတီဝံၤဘျီဒီး အတဲအူ ဒ်လဲၣ် ဒ်လဲၣ် နလဲၤကွၢ်ပူထံၣ်, နလဲၤကွၢ်ပူမ့ၢ်ဂီၤခံဂၤဒီး ကလဲၤ, မ့ၢ်တဂီၤဒီး မ့ၢ်တဂီၤဃီဒီး ဒ်လဲၣ် မ့ၢ်တဂီၤဃီဒီး ကမၤမုာ်အီၤ ပမၤလဲၤထီၣ်က့ၤ အဝဲတဲ အါဒီး မ့ၢ်ပလဲၤနုာ်တဂၤမုၢ်န့ၣ် လဲၤနုာ်ခံဂၤဘျီဃီန့ၣ်, အဝၤန့ၣ်တဲအူ, သးကဲလၢပှၤစီၤပၤယံၤ မ့ၢ်တဲဘၣ်စူၤသးဂၤ, လဲၤကွၢ် လဲၤကွၢ်ဒီး လဲၤနုာ်လီၤနုာ်လီၤထံဃီ ပှၤပံတံၢ်အီၤခံလၢ အဝဲဃါတၢ်န့ၣ် န့ၣ်သမါပှၤလဲၤကလီၤ တဖုပှၢ်သမါစံးပှၤမ့ၢ်လီၤအံၤ, န့ၣ်ဘျီ ပှၤတကနၣ်ဝီနီတဂၤ ပှၤယီထီၣ် ပှၤယီဘျီလူၤ, ပှၤယီယီဝါဝ့ၤတဝီဘျီတစဲးလၢ, တစဲးလၢတစိၤအဆူၣ်ထီၣ်လၢဒ်ဇုတန့ၣ်ဘျီဒီး ပှၤကွၢ်ဒီး အ့ၣ်ထီၣ် အမဲာ်ကြုး, ကြုးဘျီတမ့ၢ်လၢပှၤကူပှၤကညီဘၣ် န့ၣ်ဘျီဒီး လၢတစိၤပှၤ လၢပှၤယီယီဒီးဝါခံဝီဘျီဒီး အ့ၣ်အီၤဒီးကြုး, ကြုးလၢန့ၣ်ဘျီဒီး မၤတစ့လၢပှၤဆဲး, အ့ၣ်အီၤဒီးပှၤမဲာ်ဖျါလၢပှၤဆဲး, ဆဲးခါခါတနုာ်လၢ တပျဲပျဲဘျီဒီး အၢ မၤတစ့လၢၤဘၣ် န့ၣ်တစဲး ထုးနီၤလီၤဒီး ကၠီဖိၣ်ဃဲအမၤဒၢအိၣ်ပှၤဂီၤထံးဘၣ်တဲဒီး ပှၤမုၢ်ညါမၤ ပှၤမုၢ်ညါမၤ ပှၤမုၢ်ညါမၤစဲးဒၢလီၤ တၢ်ဃုန့ၣ်ဒီး န့ၣ်ဘျီနၢ်ဟူဝဲ အဲ ယဖံဒၣ်လဲာ်ဘၣ်ဖံထါယၤဆ့မိၢ်ဃါဒီး ဖံတၢ်ဆဲးရၣ်လဲာ်လဲၤ ကလဲၤကွၢ်ဆူၣ်ဒီး ဖံတဲလဲၤတဂ့ၤအီၤ ဘၣ်ကမၤဆံးအနါအီၤအံၤ လဲၤပှၤဆူးပှၤကျါတဂ့ၤ အိၣ်ခိးဆူၣ် အဝဲစံးဝီဒီးဖံတၢ်ဆဲးလဲၣ် တၢ်တအိၣ်နီတမံၤယဲၢ် ဃဲတအိၣ်ဘီတအိၣ်နါတအိၣ်ဒီး စံးဝီစံးဝီနီၤ ထုးညါဖံနီၤထါဖဲန့ၣ် လီၤညါမျးန့ၣ် အဖံအထံအီၤနပှၤလံၤဘၣ်တဲ အလဲၤတဂ့ၤဘၣ်မၤဆံးနၤ န့ၣ်ဘျီလဲၤကွၢ်လူၤ ဝဲဒၣ်ခိၣ်ဘိဖျါထီလၢ်လံဒီး အခိၣ်ဘိဖျါထီလၢ်လံဘျီဒီး အတၢ်ကခွဲးထီၣ်ဒီး တၢ်ဖးအံၤဝဲဒၣ်လၢနီၢ်ထါဖဲန့ၣ်ဝံၤ အလီၤအိၣ်ဒုၣ်အိၣ်ဒါသးနီၢ်ထါဖဲဒီး တၢ်မုၢ်ဃၢ်န့ၣ် အခိၣ်လီၤဘျါညါငါန့ၣ်ဘျီ ဆွံဒိၣ်လီၤဒီး ဝဲ အကဲစံၣ်ဒီး ဖးဝဲနီၢ်ထါဖဲန့ၣ်ကဲစံၣ် က့ၤတုၤဘျီအဖံဒီး အဖံတနီၤနီၤတဲဘၣ်ဟဲမၤဆံးနၤအံၤဒုး အလီၤဘၣ်ဒီန့ၢ်ဝဲဆွံဝံၤဘျီဒီး မၤစီတဲဒၣ်န့ၣ် မၤပှဲၤလၢမုၢ်ဒုးခိၣ်ဖျီဆၢဘံၣ် မၤဝံၤဘျီ အတၢ်လဲၤခိးဝဲအမါန့ၣ်ကျဲကၠီဒီးန့ၣ်ဘျီ အဝဲက့ၤဒိအနူအဖိဆဲနီၤဒီး အဝဲအိၣ်ခိးဆူၣ်ဒီး ဖီၣ်ဃာ်ဝဲဒၣ် ဖီၣ်ဃာ်ဝဲဆူၣ်ဆဲဘျီဒီး အတၢ်ဂဲၤပျုၤဂဲၤပျုၤဘျီ အဂဲၤပျုၤဂဲၤပျုၤဘျီဒီး အတၢ် အတၢ် ဝဲဝဲဒၣ်လၢတၢ်ဆွံန့ၣ် ဘျီဒီး အတၢ်နီၣ်ဘၣ်လီၤသး ဝဲဝဲခံဘ့ၣ်သၢဘ့ၣ်ဘျီ နီၣ်ဘၣ်လီၤသးဘျီအံၤ တဲဒုးယဘၣ်တလီၤအံၤ န့ၣ်ဘျီ ဒုးကူအဝဲနံၣ် ဒုးစီၣ်ဝဲဆ့ကွၢ်ဒီးအံၤဘျီ ပှၤညီတဘၣ်မ့ၢ်ပှၤညီန့ၣ် အမံၤပှၤဝဲသ့ၣ်ညါဝဲဟဲလီၤန့ၣ် စးဟဲလီၤပကၠီဒီးအသး တဲမံၤ ဖိမုၣ် နစးက့ၤဒီလံ မ့ၢ်က့ၤဒီလီၤလီၤ တဒီနီတမံၤဘၣ် ခိးဝဲဟးလၢဘၣ်ခိးလီၤ န့ၣ်ဘျီဝဲ စးညီအဒဲးန့ၣ်ဘျီဒီး ဘျီဒီးပုၢ်န့ၣ်ဆူၣ်ဒီးဝဲဒီး ပုၢ်ဝဲက့ၤဖးလီၤ အဝဲဂဲၤပျုၤအီၤဒီး က့ၤဖးလီၤဖးလီၤဒီး ဘီအနါလၢကျဲန့ၣ် အဝဲ အတၢ် ဖးလီၤဒီးဘီအနါဒါကတီၤ တၢ်တၢ်ဝံၤဘျီက့ၤတုၤမ့ၢ်လီၤလံန့ၣ် အိၣ်ဝဲဒၣ်န့ၣ် အဝဲကကွၢ်စးညီဒဲးဘျီဒီး ကျၢၤဝဲအမ့ၢ်တၢ်ဘျီဒီး ဒုးအီၣ်ဝဲလၢစီၤ အတဲကျၢၤဝဲတၢ်မၤတၢ်လဲၣ်အံၤ ပကဲတၢ်ဖိဃာ်လၢညါ ပကဲကစူပှၤဘၣ် ပဟးအိၣ်အီၤစ့ၢ်စးဝးဖျိဘၣ် မ့ၢ်ဘၣ်လၢအဆၢဘၣ် ပစးဂ့ၤအီၤ မ့ၢ်ဘၣ်လၢအခးပစးလီၤဘၣ်ဒီး မ့ၢ်ထံပဒီအီၣ်ဘၣ်ဒီး ဝဲစးညီဒဲးဒီးဟီၣ်ဒီး ပကၠီဒီးဝဲမုၢ်ဒီးဝဲလံာ်ဘဲဒၣ် လံာ်ဘဲန့ၣ်ပှဲၤဖဲနွံဘ့ၣ်န့ၣ်လၢာ်ဖး မၤဒီးဒုးအီၣ်ဒီးထံ နတၢ်မၤဆူအဘု နတၢ်န့ၣ်မၤဝဲဒုး ပကၠီ ကွၢ်ဒီးပှၤညီနီၢ်ကီၢ်လီၤအဂၤဒီး ဆဲးဘျီဒီး အတၢ်အိၣ်ဂ့ၤဂီၢ်ဒုးအီၤန့ၣ်ဘျီအိၣ်ဘျီ အတၢ် လဲၤဃုအကၠီဖိၣ်ဃဲန့ၣ် အဖံအဒုးဒူဒူဒုး ပှၤဟဲမၤဆံးစးအကံ န့ၣ်ဘျီအလီၤဘၣ် တမၤဆံးဂီၢ်နီတဂၤဒီး ပှၤလဲၤဃုအီၤစၢ်မါအံၤကဒၢနတၢ်ညါ, န့ၣ်ဘျီ အဒၣ် အိၣ်ဃုာ်ဆိဃုာ်န့ၣ်ဘျီ ဘၣ်ဒိဘၣ်ပှၢ်န့ၣ် အကဲ တၢ်လဲၣ် ကတၢၢ်ဝဲဒၣ်န့ၣ် ကဲပှၤလၢပျၢၤဝဲဒၣ်လၢအဖိမုၣ်ဒီးအဖိခွါန့ၣ် အစၢ်မၤန့ၣ် န့ၣ်ဒ်န့ၣ်နီၤ. တၢ်ဘျုးလၢ်လီၤ. တၢ်ဘျုး. တၢ်မၤဖီ တၢ်မၤလီၤဘူးဒၢလီၤမံ ကၠီဖီဂၤအံၤ စၢၤတုၤလၢပဟံၣ် ကွၢ်ထီၣ်လၢ ဆဲးကပြုၢ်လီၤမၤပှၤ လၢထီၣ်တပှဲၤဒံးဘၣ် ဒ်စီၤယၤအံၤအိၣ်တဂၤ လၢမုၢ်နၤ မံမီၢ်လၢအိၣ်ဒၢစ့ၢ်ကီး မုၢ်ဆဲးထီၣ် အိၣ်တဂၤ ကစၢ်မၤ ဝံသးစူၤကလုၢ်လီၤတၢ်စီတၢ်ဆှံ ဘၣ်ဃးတၢ်စိတၢ်ကမီၤ ဟ့ၣ်တုၤလၢစံာ်ဖိဃီဖိ လၢစးထီၣ်န့ၣ် ဝံသးစူၤကလုၢ်လီၤဃိးခီၣ်ထံး မုၢ်ဆ့ၣ်ခံဝ့ၢ်ကံၢ်မဲ တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ တၢ်ဆၢကတီၢ်လၢ 8 နၣ်ရံၣ်တုၤလၢ 9 နၣ်ရံၣ် လၢမုၢ်လွံၢ်နံၤ မုၢ်ယဲၢ်နံၤ တိၢ်နီၣ်လီၤစး တတဲတီၢ်ခဲန့ၣ် 8 နၣ်ရံၣ်တခီဘျဲၣ်လံ မ့ၢ်ဝဲဒၣ်ကနၣ်ပလၢပျၢၤ ပတံၢ်စံၣ်ငၢတဲပလၢပျၢၤ အဂီၢ်မးအသး မ့ၢ်တိၢ်နီၣ်မုၢ်ခီၣ်ဒီး ပလၢပျၢၤ တခိၣ်တကျီ မၤလၢကတၢၢ် ခီပလၢပျၢၤကတၢၢ်ဒီး တၢ်ဆၢကတီၢ်လဲၤ 8 နၣ်ရံၣ် 33 နၣ်ထံ လၢတၢ်ဆၢကတီၢ်မုၢ်နၤခီနၤညါအံၤ ကနၣ်ဒီးပလၢပျၢၤ လၢတၢ်ပှဲၤထီၣ်ဝဲဒၣ်ဒ်န့ၣ် တိၢ်နီၣ်လီၤစးဒီးလၢဒိၣ်ဒိၣ်ဆံးဆံး လၢတၢ်ဆၢကတီၢ်အိၣ်ဂ့ၤ 29 နၣ်ထံ လၢတၢ်ကဃၢတအိၣ်တဲတၢ်ရၤလဲၣ်ဘၣ်နီၤ လၢတၢ်ဆၢကတီၢ်လၢအပူၤကွံာ် ဘျုးလၢ်နံၤ ပန့ၣ်န့ၣ်ဟဲရဲၣ်လီၤကျဲလီၤ တဲစကံးတဲစကီးဘၣ် ဒီးအါနီၤမၤဘူၣ်မၤဘါတၢ် ဘၣ်ဃးလၢ တိစၢၤမၤစၢၤစးထီၣ်န့ၣ် ဝံသးစူၤ လၢအဝဲန့ၣ်အိၣ်မုၢ်ဂၤ ထီၣ်ဘဲမိၢ် မၤဘူၣ်တၢ် တပီၢ် အဃိဒီးလၢ တမၤဘူၣ်လၢ ဃိာ်ဖိလူၢ်ဒီးတပီၢ် အဃိ မုၢ်ဂၤ ပူစ့မိၢ်ဧါ မုၢ်ဂၤအိၣ်နံၣ်ဖံ လၢပျီဒိၣ်ပူၤ မၤဘူၣ်ဝဲတပီၢ်မ့ၢ်ခံပီၢ်လၢအဝဲန့ၣ် မၤဘူၣ်ဝဲ အဃိဒီးဘူၣ်ဆိၣ်မိၢ် လၢဃိာ်ထံဒီးတပီၢ် အတံၢ်ကၠီကူၣ်လၢ ထံမဲာ်လါဂၤ မုၢ်ခီၣ် ဒီးတပီၢ် 90 နစံးဘျုးစံးဖှိၣ်အနုမောဒနာလၢအဝဲန့ၣ် ပတန့ၢ်ဟဲ ရဲၣ်လီၤကျဲလီၤတၢ်ဘၣ် ဒီးတန့ၢ်ဘိးဘၣ်သ့ၣ်ညါ ဒီးတၢ်ဆၢကတီၢ် တၢ်ဆိၣ်ညါဒီး မ့ၢ်ဝဲဒၣ်လၢတၢ်ကၠိခါ မ်ကၢ်ဒီး ဘၣ်တီတီမူခိၣ်ကၠိ ဘၣ်တီတီတကၠိဘၣ် ဟါလီၤခီနံၤ ဒီးလဲၤ ကွၢ်ဒီးဘၣ်မၤတၢ် တန့ၢ်လဲၤမၤတၢ်ရၤလဲၣ် အမၤဒိၣ်ဒိၣ်ဆံးဆံး ကွဲးလီၤစးဘျုးလၢဂၤနီၤ အိၣ် ကၠီတူလူ ပနၢ်မ့ၣ် ပတံၢ် စတိၢ်ပာ် ပတံၢ် စကီပာ်တဂၤ ဃီဒီး စးဟိဒီးတဂၤခံဂၤ ကစၢ်တူၢ်ဒီး ခံဂၤသၢဂၤနီၤ ပမၤလွံၢ်ဂၤယဲၢ်ဂၤညါ လဲၤ တိစၢၤမၤစၢၤ ဂၤဖါတံၢ် ပုၢ်ဝဲၢ်လၢမဲာ်လိခံ မၤကျဲ တမ့ၢ်မၤကျဲလၢ အမၤတထးဘၣ် မ့ၢ်ကီမၤ မ့ၢ်ဖဲလဲၤစ့က့စ့မ့ၢ်နီၤ, လၢတလီၤဘျိၣ်တလီၤဘျၢဘၣ်န့ၣ်ညီ, န့ၣ် လၢတၢ်စူးအီၤစွဲအီၤအိၣ် မိၢ်ဘၣ်ထါဘၣ်နီၤ, ဒီးပတိစၢၤမၤစၢၤအိၣ်တနီၤ, ဒီးဝဲန့ၣ် မၤစၢၤဝဲဘျုးလၢ်ဂၤ, ဒီးဟ့ၣ်လၢကစၢ်တူၢ် လူၤလ့ၣ်ခါဝံကၠီဒီလံ, ကမၤဂ့ၤတၢ်အီၣ်တၢ်အီတၢ်နံၤညါလဲၣ် မၤဝဲလၢခုၣ်လီၤခုၣ်လီၤဒံး, ပှ့ၤအီၣ်တၢ်အီၣ်တၢ်အီဧါ မ့ၢ်တၢ်စူးအီၤစွဲအီၤန့ၣ်ညီ, ဒီးစ့ဘျုးစ့ဖှိၣ်ဘျုးလၢ်ဂၤ လၢဃိာ်ထံအဝဲန့ၣ်ဝဲလဲၣ်, တန့ၢ်လဲၤဧါဒီး, ဟဲသုးလၢကျိၣ်လၢစ့, ဘျုးလၢ်ပီၢ် ကတုၤတမုာ်ခီကး, မံပီၢ်ဃီပီၢ်မးန့ၣ်, ဒီးဟ့ၣ်လၢကစၢ်တူၢ်လူၤလံ, ဒီးလဲၤတိစၢၤမၤစၢၤဒီး, ဒိၣ်ဒိၣ်ဆံးဆံးကန့ၣ်ကလီလီၤ, မုၢ်ဂၢ်ဖါတံၢ် ဖံဖု ပုၢ်ဝဲၢ် မ့ၢ်လိခံလၢန့ၢ်ပာ်ဒီး လၢတဘိမဲာ်စူးပာ်ခီ တၢ်တဲလၢ စကွံကျါ, မ့ၢ်ယီၢ်ခံ ကွံလီၤကၠီ လၢ ကဖံၣ်ခံ မ့ၢ်အိၣ်လၢအဂၤ ယီၢ်ဖဲး တနီၤကၠၢ် လၢမ့ၢ်လါကံတနီၤကၠၢ် လၢတၢ်ကျုတၢ်ဒါ မ့ၢ်တၢ်တနံၤညါဟဲဖးရၣ်ဂၤ လၢတိစၢၤမၤစၢၤ မၤကျဲမၤပူၤ မ့ၢ်ဖဲလိၣ်လဲၤစ့က့စ့လၢတလီၤဘျၢဘၣ်, မၤကျဲสองเลน မၤเลนซ้ายเลนขวา ခံဘိ မၤကျဲ ခံဘိ, တမ့ၢ်လၢပမၤဖးလဲၢ်အီၤဒ်သိး မၤတထးလၢ အဂၤ เทคอนกรีตลาดยาง ဘၣ်နီၤ, အန့ၣ်ခါန့ၣ် ဘၣ်မုာ်အီၤ ငိပမၤရၣ် လၢဒီကလး ကလးဒီဆံ လၢကလးဒီကစၢ် ဘၣ်မၤပြးပှ့ၤဂ့ၤ, န့ၣ်ခါန့ၣ်ဒီး အတၢ်ခိၣ်တၢ်နၢ် လၢခံလၢခံ အကထံၣ်ကွၢ် တၢ်နးတၢ်ကျံၤကီက့ၤကါနီၤ, ကဲဒီး တိစၢၤမၤစၢၤလၢသးလၢလိၣ် လဲၤစ့က့စ့ကန့ၣ်ခီလီၤ, န့ၣ်ဒီး ပူၤလီၤဝဲဒၣ် ဝဲဒၣ်လံန့ၣ်, ဒီးတၢ်ဆၢကတီၢ်လၢတၢ်ဆူညါဒီး တၢ် ကၠိပူၤတီပူၤတီ ဃိာ်ထံအလီၢ်ခီတကၠိဒီး အိၣ်လၢမ့ၢ်လိာ်ခံမၤ ကျဲတုၤစးမူကၢၢ် မူခိၣ်စူၤလီၤ မူခိၣ်စူၤ က့ၤတုၤလၢ တၢ်ဘိဘၣ်ကၠၢ်ဘၣ် ပူတစူၤ ဃ့စပဲစူၤလီၤမူခီၣ် မူခီၣ်မုၢ်ဘၣ်လီၤမူခီၣ်တကဲး စူၤ တပီရၣ်ဘၣ် စူၤပူၤတီပူၤတီလီၤလီၤ. အန့ၣ်လၢ က့ၤလံာ်စီၤဂီမူခိၣ်ဟီၣ်ခိၣ် ဒ်ဝဲန့ၣ် အန့ၣ်လၢတၢ်ဆၢကတီၢ်လၢမုၢ်နၤခီတၢ်နါညါအံၤ အတိၢ်နီၣ်လၢသးတတဲတၢ်အဂၤကရၢလၢၤဘၣ်, ဒိၣ်ဆံးဆံး တဲစကံၢ်တဲစကီး တဲစကံၢ်တဲစကီးစဲးနီၤ လၢတၢ်ဆၢကတီၢ်ဟါညါအံၤ တိၢ်ဒိၣ်တိၢ်ကၠိ 0899550219 မ့ၢ်အိၣ် ဒီးတၢ် ဖံးတၢ်မၤတၢ် ဘူၣ်တၢ်ဘါဂုၤအဂၤတပီတန့ၢ်တိၢ်နီၣ်လၢသးလၢၤဘၣ် တၢ်ဆူညါအံၤ ဘၣ်ဃးလၢတၢ်ကၠူတၢ်ဆါ ဒီးတၢ်ဆၢကတီၢ်လၢ တၢ်လီၤတူာ်လီၤကာ်တၢ်ဒီး မုၢ်တဂ့ၤဝဲန့ၣ် ဖးစံးလံန့ၣ် တနံၣ်ခံနံၣ်ခါလံကနီၤ တခါအံၤန့ၣ် ခံနံၣ်ဝဲလံ ကကၠါလီၤကၠါလီၤဒီးအါထီၣ်အါထီၣ်အါထီၣ်ဒီးကၠါလီၤကကွ့ၤ တကဲက့ၤမဲာ်နံၤညါန့ၣ် အိၣ်ဒံး 20 ဘျဲၣ်ဒံး 20 ဘျဲၣ် အလီၢ်ကီ 20 ဘျဲၣ် ကလီတဒၣ်လိၣ်ကီအိၣ်ဂ့ၤ 10 ဘျဲၣ် ခဲတဂီၤဒီးအိၣ်ဂ့ၤ တတုၤ 10 လၢ လီၤဝဲကွ့ၤ ကွ့ၤကွ့ၤတုၤလၢတအိၣ်နီတဂၤလၢၤဘၣ်န့ၣ် ကူကူ စူၤမုၢ်ဆါမုၢ်အီၤတကဲး အလၢတၢ် ကၠူတၢ်ဆါ ဒီး မ့ၢ်လၢပတန့ၢ်ပီဟဲ တိၢ်နီၣ်လၢသးလၢတၢ် အိၣ်ပူၤအိၣ်တ့ၢ် မၤဘူၣ်မၤဘါလၢၤဘၣ်လၢ တလီၤဆီဒၣ်လၢတၢ် တဆူညါအံၤ အိၣ်ဒံးလါစံလါထီၣ်ဒီးန့ၣ်ဒီး ပကမၤဘူၣ်မၤဘါလၢ งานบุญประเพณี ตานก๋วยสลาก สลากพัด ဆိကမိၣ်တၢ်နံၣ်ညါဒီး မ့ၢ်မၤတၢ်မ့ၢ်မၤသးဒ်န့ၣ်ဒီး တဂၤဂၤမၤဒၣ်ဝဲတစံၣ်တစံၣ်ဒၣ်ဝဲဘၣ်ဂၤနီၤ, တဂၤဂၤမၤဒၣ်ဝဲစံၣ်စံၣ် ကတဲာ်ကတီၤဒ်တၢ်ဂ့ၢ်တၢ်ဂ့ၢ်ဒ်မ့ၢ်ဒၣ်ဒီးမၤဒၣ်ဝဲတစံၣ်တစံၣ်, ဆိကမိၣ်အိၣ်ဖှိၣ်ရၣ်က့ၤ ဒီးခဲန့ၣ် လၢအပူၤကွံာ်တဲဝဲ တဂ့ၤအိၣ်ဖှိၣ် အဂၤ 20 ဘၣ်, ဒီးခဲန့ၣ် အါထီၣ်ဒီး တကၢဒီးအဂၤ 50 ဘၣ်, မ့ၢ်ကကၢကဲကၠီက့ၤနီၤ ပအိၣ်ဒီးဝဲတယံာ်တဃီဒီးဝဲ ဆိကမိၣ်တမ့ၢ်လၢ တၢ်ကလီၤနးလီၤကျံဘၣ်, အိၣ်လၢ ပယံာ်ပဃီဒီးဝဲ ကွၢ်ဒီးဂၤတထံၣ် မ့ၢ်မၤဒ်လဲၣ်ကးဒ်လဲၣ်ခီ န့ၣ်ခီကွၢ်ဂၤလၢတၢ် ဆၢကတီၢ်လၢကလီၤဘၣ်ဒီး လၢလါထီၣ်ခီကဲး လါထီၣ် လါစံခီ ဝံၤဒီး လါထီၣ်ဘျီဒီး ပကမၤ လၢလၢတုၤလၢ တၢ်တယံာ်တယံာ်အတကၢၢ် မၤ လဲၤနံၤလဲၤနံၤလၢဒီး တဲလီၤသးဒၣ်ဝဲ ပှၤတန့ၢ်လဲၤဃ့ၢ်လဲၤဟးအီၤဒီး သးကၠီကၠီလၢၤဘၣ် တဆူညါအံၤ မၤဒၣ်ဝဲ ကထဲကတီၤက့ၤတၢ် ဂံၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ လၢတ နံၣ်တနံၣ်အတီၢ်ပူၤ လၢပ မၤဘၣ်ကမၣ်နံၣ်မးနီၤ ဘၣ်မံဘၣ်ကၢ်ကၢ် ဒီးပမၤဒီးပမၤဆီကလဲၤက့ၤအီၤဒ်န့ၣ် မၤစှၤလီၤ မၤ မိၢ်ဘၣ်မိၢ်ဘၣ် တန့ၢ်လၢဃ့ၢ်လဲၤဟးအီၤသးစံထီလၢၤဘၣ်ဒီး တဘၣ်နီတမံၤ အလၢတၢ်ဆၢကတီၢ်တၢ်ဆူညါအံၤ ဟဲန့ၣ်တၢ်ဆၢကတီၢ်လၢတၢ်နၤညါအံၤ ဆူညါပၤ တၢ်ဆၢကတီၢ်ဂ့ၤ 15 နၣ်ရံၣ် 13 နၣ်ရံၣ် 15 17 နၣ်ရံၣ်ဒံးဧါ ကနၣ်ဒီးဂ့ၤလၢတၢ် လၢပျၢၤဒီးတဖျၢၣ်ဒီး ဝံၤဒီး ကဆိးတ့ၢ်တၢ်ရဲၣ်လီၤကျဲလီၤ လၢတၢ်ဆၢကတီၢ်နၤညါအံၤ လၢ တၢ်လၢပျၢၤလၢ မ့ၢ်တၢ် ဝဲန့ၣ် မ့ၢ်ယအိးထီၣ်လံယၤ မၤနလီၤကန့ၢ်ကနၣ်ကနၣ်န့ၣ် ပလၢပျၢၤ တၢ်နၣ်ရံၣ် 20 20 ညါဒီး 20 ခါဘၣ် လၢအံၤ 19 နၣ်ရံၣ်ခါအံၤနီၤ ကနၣ်ဒီးတကစၢၢ်ဝံၤဒီး ပက အဂၤဆိးတ့ၢ်တၢ်ရဲၣ်လီၤကျဲလီၤလၢမုၢ်နၤခီတၢ်နၤညါနီၤ. အစဲးဆံလီၤ ပလၢပျၢၤပျၢၤ အစဲးဆံလီၤ ပနၢ်ဟူဒီး စဲးဆံလီၤ ဃုလၢအစဲးဒိၣ်တဖျၢၣ် ပလၢပျၢၤပျၢၤ စဲးဆံလီၤ အတဲသီခါန့ၣ် သီခါဧၢ ယကဟဲမၤလိလံာ်လၢနအိၣ်မ့ၢ်နအဲၣ်ဧါ. မၤလၢအဖျ့ တတဲဘၣ်ကီၢ်စးဝါတဂၤန့ၣ် တတဲဒ်တၢ်လီၢ်တတီၤန့ၣ် တတဲတၢ်ဆးကီၢ်လီၤ. ဆးကီၢ်ဝဲဒၣ် အါ တတဲလီၤသးဒီးကူလံၤကူဘီၣ် တတဲဒ်အါ ယဘၣ်တိၢ်ဘျဲၣ် တၢ်တိၢ်ညါဘျဲၣ်န့ၣ်ဒ် နွံနံၤ ဘျဲၣ်န့ၣ်ဒ် နွံနံၤန့ၣ်ဂ့ၤတဂ့ၤန့ၣ်ဒ် ဂဲၤဆၢနွံဖျၢၣ်န့ၣ် နွံနံၤနွံဖျၢၣ် လီၤဒီးကဆီစဲဒ် လီၤ အတၢ်လဲၤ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 တုၤလၢတၢ်လီၢ်တတီၤလါလါလါ အံၤဂၤ တၢ်လီၢ်တၢ်ကျဲဒ် တၢ်ဟိလိာ်တၢ်ဃီလိာ်လဲၤမၤန့ၣ်ညါ အဖံဖဲလီၤပိာ်ဖဲလီၤထီၣ် မၤန့ၣ်လီၤကျဲန့ၣ် တၢ်မ့ၢ်လီၤလီၤမံလီၤဂဲၤ လီၤလဲၤလဲၤဟး တၢ်လဲၤဟးတကၠီၣ်န့ၣ် တၢ်ဟိဖးဒု စးဃ့ဒီးဝဲ စးဃ့ဒီးဝဲကူကၤဒီးဘျဲဒိၣ်ညါန့ၣ် အကူလံဒီးကဆီတဒုဘၣ်ခံဂၤပြၣ်ဒီးဃုဂၤန့ၣ် ကီၢ်စးဝါန့ၣ်ကဲခီလီၤန့ၣ် နပူၤဖးလဲၢ် နလၢမ့ၢ်ဖးဒိၣ်ကျီၢ်ဒီးပီၢ်ဂီၤန့ၣ် ကကဖံဖုထါ လါန့ၣ်လီၤ လၢန့ၣ်ဝဲဒၣ် ဆံးကဲတပၤပၢၢ်ညါ ပှၤပာ်ထဒွဲၣ်ညါဆိန့ၣ် လၢမၤလီၤခီန့ၣ်ဘီစိန့ၣ်ကိး တၢ်ကိးမံကူစးဘျဲလါ အိၣ်တကၠိၢ်ဘၣ်ဟဲညါတဂၤန့ၣ် ဒွဲၣ်ဆိ ပ အူလၢကပီၤ, အိ ကပီၤတတဲယီၤ န့ၣ်တိၢ်ဒိၣ်စ့နီတဂၤတဂ့ၤ, ဘျီန့ၣ်တၢ်ဟဲညါရီရီရီ, တၢ်ဟဲတုၤန့ၣ် လၢပှၤဖီၣ်ဘၣ်ဒုး, အတဲဒၣ်စ့ဒုးစ့ဒုး, အတဲတိၢ်ဒိၣ်လၢထဲတၢ်အူလီၤ, တတိၢ်ဒိၣ်လၢတၢ်ခိၣ်စီၤပှၤဘၣ်, တိၢ်ဒိၣ်လၢတၢ်အူန့ၣ်ဒုး တဂၤတဲဝံၤန့ၣ်ဂၤတဲ န့ၣ်ဂၤတဲဝံၤတဲ, တဲတဲထံၣ်တၢ် နတဲ, န့ၣ်မ့ၢ်ဒ်န့ၣ် ခီကၠိအီၣ်ဘၣ်နမိၢ်လံၤတထံၣ်, နညါဆူဆံဃဲလဲၣ်, အဖီပှၤဒၣ်တဲနၤ, လီၤဘၣ်ထံကၢ်ကီၢ်ကၢ်တၢ်မုၢ်ဃၢ်ဖးဒိၣ်ဘၣ်နတၢ်ဂ့ၤန့ၣ်, အတၢ်ကဘျီကီၢ်စီၤဘါမၤယၤလူၢ်ချံန့ၣ်, နွံဖျၢၣ်စရံဖိတဂီၢ်, တ့လီၤဝဲဘၣ်တထါ နကမၢတယံၤခိၣ်န့ၣ်, ခွဲးစဲးကျါယံၤ ခုၣ်န့ၣ်, အတၢ်ကနၣ်နၢ်အါန့ၣ် ညါဆူဂၤအံၤ, ဃဲကၢ်နသးဆံကဲ, တၢ်ဃဲဃဲနသးဆံကဲ, လံလံလံ, ဖိမုၣ်တဲဝဲန့ၣ် ဖိမုၣ်တဲညါ, ဘၣ်တၢ်ကဲညါ, အတၢ်ကဲတဲလၢဝဲဘၣ်ဟဲဝဲဒၣ်နၤလီၤ, ဘၣ်ဟဲဒီး ဟဲဆီၣ်န့ၣ်ညါဆူဝဲ, အီၣ်လၢယတၢ်ဒီးလၢဝဲန့ၣ် ဘၣ်အီၣ်လၢယတၢ် အဘျီမုၢ်ဟါလီၤထီၣ်ဘၣ်မုၢ်လီၤနုာ်ထီၣ်လံဒီး, ကတီၤဒီးညီ, မုၢ်ကလီၤနုာ်ဝဲညါ ကတီၤညါဃၢဃီၤ, တ့ၢ်ဒီးညါကတ့ၢ်ကယ့ၤ, ဆီၣ်တဂဲၤတီၤဝဲညါချုးဒၣ်လဲာ်န့ၣ်, ကဲန့ၣ် ကဲဒီးကဲမနၤကဲ, ကဲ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 တုၤညါလီၤ, အိၣ် တၢ်လီၢ်တတီၤမုၢ်ခါန့ၣ်ဘၣ်, ဘၣ်တၢ်တဲအၢ အအံၤဒုး ဘၣ်ဃုနကပိာ်လီၤ, ဘၣ်မၤလီၤမံလီၤဂဲၤလီၤ, ဘျီဃုညါစ့ၢ်ဃုညါဘၣ်ဃီန့ၣ် ပစီကပိာ်န့ၣ် ကဝီၤတလီၤကြီန့ၣ် ပှၤဃုဂၤ, အတဲယီၤ ပှၤမ့ၢ်ဟဲန့ၣ် ဘၣ်တိၢ်ဒိၣ်စ့နီတဂၤ, တ့ၢ်လီၤစံနါန့ၣ်ဃုကျိာ်န့ၣ် ဃုကျိာ်န့ၣ် တ့ၢ်လီၤဆဲးအဲၣ်ဝဲကဲ မ့ၢ်လၢကီၢ်စီၤဘါကျိာ်န့ၣ်, တ့ၢ်လီၤစံလူၢ်ချံန့ၣ် အဖျၢၣ်တဆံ, ထဲလူၢ်ချံန့ၣ် ပ့ၤမိၢ်ပ့ၤမိၢ်ဖျၢၣ်တဆံ, တ့ၢ်လီၤနဘျီအံၤန့ၣ်ဘၣ်တထါ, ထဲဘျီအံၤန့ၣ်ဘၣ်တထါ, ခဲလၢာ်ခဲဆ့ထီၣ်တဖီၣ်စုန့ၣ်, ဘျီန့ၣ် တၢ်စဲးတဂ့ၤ လၢကၢဆီလၢတၢ်ခိၣ်တၢ်ဃၢၤန့ၣ်, အဘျီပၢၢ်ဒီးလံ ကွၢ်လုၢ်, ခံလီၤဆံကဲဘူးလၢမုၢ်ထးဖီမုၢ်ဂီၤ, ပတၢ်ပၢၢ်ဒွဲၣ်ဆိဒိၣ်ဒိၣ်န့ၣ် ဟဲညီ ဖီအီၣ်ညီပကဆီလီၤအဃိန့ၣ်, ဟဲ, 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 တၢ်ကိးဟူကစၢ်, တၢ်ပၢၢ်တခါ, တၢ်ပၢၢ်ဒွဲၣ်ဆိ, တိၢ်ဒိၣ်စ့ဝဲတဂ့ၤန့ၣ်, မ့ၢ်စဲတဂ့ၤ, ဟဲ, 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 တၢ်တုၤညီကပိာ်ဝဲဒ်န့ၣ်, အကၢ်ဒီးဝဲဒၣ်လံ, တၢ်အိၣ်ထီၣ်လၢတၢ်, ကဲဒီးတၢ်အူလီၤ, ကီၢ်စီၤဘါန့ၣ် ကဲဒီးတၢ်အူဒီး, တိၢ်ဒိၣ်လၢတၢ်အူဝဲ တိၢ်ဒိၣ်လၢတၢ်အူတပ့ၤ, တပ့ၤ, တပ့ၤ, အတဲ, အတဲဒ်ဒီးအန့ၣ်, အီယပညီဆူတမီၢ်ဒၣ်, စ့လၢဝဲတိၢ်ဒိၣ်လၢသးဖးယံာ်ဒ်ဒီး, တမုၢ်ဃၢ်န့ၣ်ကမၢဒီးဝဲဒၣ်လံ, ကမၢန့ၣ်ဒုးမ့ၢ်တဒုးစဲးဒၣ်ညါ, ဟဲခါန့ၣ်, လၢညါဒုးဘၣ် မ့ၢ်တဒုးဃီန့ၣ် အတံၤလီၤဝဲဒိမီၢ်ဃဲဒီး, အဘျီတနါ အဘျီကမၢဒီးခီန့ၣ်တခွါအံၤန့ၣ် လၢခံ, ခိၣ်သၣ်တဲဖးထါ, ကွၢ်လုၢ်, ဘီၣ်စိမိၢ်ပှၢ်တပဲဂ့ၢ်စးန့ၣ်, ဒိၣ်တဒိၣ်ထီတထီတဒု, တၢ်ဟဲဒီခိၣ်န့ၣ်, တၢ်ဟဲဒီခိၣ်တခါ, လၢကဲ, က့ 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 ဘျီအံၤန့ၣ်တိၢ်န့ၣ်တခါနီတထံၣ်ဘၣ်, က့ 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 တုၤလၢယံၤ, တနံၣ်ခါန့ၣ်ဆူအလၢအိၣ်ဂ့ၤန့ၣ်, အပၢ်အမိၢ်လၢကလါဒီး မ့ၢ်လဲၤဃ့ၢ်လဲၤဟးအီၤမးလီၤ, က့ၤဒီး, ဒုးပၢ်ဧၢမၤတဂ့ၤ လဲၤအီၤဒီးတကျါဒုးတၢ်ကိးမံၤကူစါဘျဲၣ်အူမး ဒုးတၢ်ကိးဆွဲ, ဘီၣ်စိန့ၣ်ဒုးဟဲဘူးတလံဘူးတလံ, ကိးဟီန့ၣ်တၢ်လီၢ်တလဲၤ တၢ်ပှၤလီၢ်တက့ၢ်, ပတလဲၤနီတခီဘၣ်ခါန့ၣ်, တမ့ၢ်ပှၤလီၢ်လဲၤဘၣ်, ဘၣ်န့ၣ်အပၢ်တဲဒ် မ့ၢ်တၢ်ဂ့ၤဘၣ်, တဂ့ၤသ့ၣ်မၤဘၣ်တအိၣ်နၤ, မ့ၢ်ကၠိဆူၣ်မံပှ့ၤ တိၢ်ဒိၣ်တစ့လၢထံၣ်ညါ, တစ့နအိၣ်နၤလံ နဃုဂၤဒၣ်ကဲအိၣ်နဂ့ၤစ့ၢ်ကီးဆီလီၤ, တ ကျါန့ၣ်န့ၣ်, နလဲၤဒီးနတကး နတတဲ နတဲနလဲၤတီကဲး, နလဲၤလၢန့ၣ်ဘၣ်အီၣ်တၢ်ယၤ အီၣ်ကဆံကဆီဆွဲ, ပလဲၤလၢပျၢၤလီၤမၢ်ဘှဲဘှဲန့ၣ် နတကး, အဝဲတဲအီၤ ပလံၤလဲၤစီ ဒီးလၢခံဒီး တလဲၤလၢနီၢ်ခီဘၣ်, ဘၣ်နအိၣ်က့ၤန့ၣ်ကတၢၢ်န့ၣ်, ကနၣ်, တဲနၤလၢအမူတကဲး လဲၤဘၣ် နဘၣ်ဃးလၢ ပှၤလၢဘျၢဒ် ဘၣ်ဃးလၢမုၣ်ကနီၤဖိသၣ်ခွါယံၤ, အန့ၣ် ဂီၤတဂၤ, နီၢ်ထံကျီတဂၤ, နီၢ်မုၢ်ဃါတဂၤ, တၢ်လၢ ဂီၤဂၤန့ၣ် အသးလၢနီၢ်ထံကျီ, အမိၢ်ဂၤန့ၣ် သးလၢနီၢ်မုၢ်ဃါ, ဒီး အတၢ်အိၣ်အိၣ်ဒီး အမိၢ်ဂၤန့ၣ် သးလၢနီၢ်ထံကျီန့ၣ်, အဖိခွါသးလၢနီၢ်မုၢ်ဃါန့ၣ်, မၤတသ့လၢၤဘၣ်, အိၣ် တတီၤ အတဲအံၤ နီၢ်မုၢ်ဃါ, နီၢ်မုၢ်ဃါ, ယလဲၤအီၣ်ကၤ, နအိၣ်လၢယလီၢ်ခံဒီး ဘုနံၣ်ထါဆ့ မၤတၢ်, အန့ၣ်ဝဲဒၣ် ဂီၤန့ၣ်မၤအံၤနီၢ်မုၢ်ဃါ အဘဲတဖီ, ဒီးမၤအံၤထံကျီတဖီ, အလၢက့ ခီဒုလၢယလဲၤဂၤက့ ယကွၢ်ဒၣ်ဖံလဲၤဂၤကဲထီၣ်လဲၣ်, အဘျီဒီး နီၢ်မုၢ်ဃါဂၤဒၣ် အိၣ်ဒီး အမံပှၢ်ဂီၤမိၢ်န့ၣ် အူလၢထံချီ ဘျၢလၢထံချီ ထိလၢနီၢ်တီၢ် တီၢ်လၢနီၢ်တီၢ် ထိလၢမ့ၣ်အူ ဆိလၢမ့ၣ်အူ, အမၤစံးဒီးဝဲဝဲ မၤဖးဝဲအဘဲခံဖီ, နီၢ်မုၢ်ဃါန့ၣ် ထါဘဲန့ၣ်လၢတဖီ, အိၣ်က့ၤထဲဘဲအံၤ အခံဒိၣ်ဒိၣ်ဆံးဆံးဒီး အဒၣ်တ့ၢ်တၢ်လၢတၢ်ကံးညာ်အခိၣ် နထံကျီဂၤ အတၢ်ဘူးဝဲတဘ့ၣ်ခံဘ့ၣ် အကျၢၢ်ဝဲလၢ ဘဲ အဝဲအိၣ် အိၣ် တၢ်ခါအံၤဒုး ယမၤတကဲလၢ်ဂၤ ယအိၣ်တသ့လၢ် ဘ့ၣ်ဘျိကုဘျိအ ထူထံချီ ဘိၣ်ထံချီ ထူနီၢ်တၢ တီနီၢ်တၢ အလၢ်တဲဘံၣ်ဘ့ၣ် အတဲဘံၣ်ဘ့ၣ် ကွၢ်က့ၤသး ယကဲဖိကဲမၤနၤ အဝဲဘံၣ်ဘ့ၣ်ဂၤမၤစ့ၢ်ဒီး ကွၢ်က့ၤဝဲညါ ကွၢ် ကွၢ်ဝဲလုၢ်က့ၤဝဲဖိန့ၣ် ဘံၣ်ဘ့ၣ်န့ၣ် ဖဲအီၣ်ဃုလၢလီၢ် လၢဂီၤကျဲန့ၣ် ဂီၤလဲၤကၤက့ၤကျဲန့ၣ် အဘျီဂီၤက့ၤစဲး ဒီးတၢ်ဖိဃၢ်ကီလံလံန့ၣ် ပှၤကိးဂီၤပ့ၢ်ခ့က့ၤစဲး အဒၣ်က့ၤဒီး နီၢ်မုၢ်ဃါတဂၤ ဒီးဝဲ နၢ်ဟူအဂီၤပ့ၢ်ခ့က့ၤစဲးဘၣ် အိၣ်တသ့လၢပူၤလၢ လီၤခိၣ်ဝဲညါ လီၤခိၣ်ဝဲ ဘံၣ်ဘ့ၣ်ဂီၤဘၣ် ပုၢ်အဖိ အဖိဟီ မၤတသ့နီတပူၤ ထိၣ်ပှ့ၤကလုၢ် အဲၣ်ဒၣ် လိၤလိၤလ့လ့ ကွၢ်ထီၣ်ဃုခိၣ်မ့ၢ်ဒ်လ့ လိၤလိၤလ့လ့ ကွၢ်လီၤဃုထံဂီၤ အဖိဟီ မၤတသ့လီၤဝဲ အဝဲဂီၤလဲၤ နီၢ်မုၢ်ဃါန့ၣ် လဲၤခိၣ်ဂီၤ လဲၤတုၤ ဂီၤဂီၤထံး ဂီၤထံးအနီၢ်မုၢ်ဃါဧၢ ယနၢ်အိၣ်လၢ်ဖီဒီးဂၤ နနုာ်ထံမ့ၢ်မီၢ်ဒ်န့ၣ်ညါဒီး မၤယဒ်လီၤ အဝဲဘ့ၣ်လီၤဆ့ဖီ ဒ်ဂီၤနကွၢ်ကွၢ်လၢ ယအိၣ်ဃုဆိဃုယဖံးသးဒီးနၤနကွၢ်ကွၢ် ယဘ့ၣ်ယဘုၣ်န့ၣ်ဧါ အဝဲကွၢ်ဝဲ ပှၤထူဘျုးထူဘျုး ဂီၤမုၢ်ဂီၤခွဲး သးပှံၤမိၢ် သးပှံၤမိၢ်န့ၣ် ခိၣ်ကျီမိၢ်န့ၣ် အခိၣ်သူန့ၣ် အမိၢ်ပှၤတဲဒၣ် ကျီမိၢ်တဂ့ၤအဖိကၠီ အမိၢ်မၤဒဲးနထံကျီ အထံဆူၣ်တရီကဲ ကျီမိၢ်တဂ့ၤအဖိခွါ အမိၢ်မၤဒဲးနီၢ်မုၢ်ဃါ ထံဆါလီၤ တပျ့ၤဝဲဒ်န့ၣ် ကျီသံ ထံတဂၤ အပှၤ ကျီသံအကူၣ်လၢ ဃာ်တဂၤဝဲဒီး မနါခီန့ၣ် ဝဲလၢတၢ်လဲၤမၤထါ နီၢ်မုၢ်ဃါန့ၣ် လဲၤမၤထါဒီးဂီၤန့ၣ် စီၤတနၤကျၢၤ က့ၤထံၣ်ဖးယၤဖိနုၢ်ထံ ပှၤခွံလီၤတချီဒီး က့ၤထံၣ်ဖးယၤဖိနုၢ်ထံတချီချီလီၤ အဘျီဝဲ မၤမၤထါ အဝဲက့ၤကွၢ် လဲၤကွၢ်ကီးပှၤဖီထံ မၤလီၤဆူၣ်ကီးဝါ လဲၤကွၢ် နီၢ်မုၢ်ဃါကီးဒီး ဘဲအိၣ်ဒံးဖုၣ်လီၤ နီၢ်မုၢ်ဃါကဲဒီးကုဒီးတုၤလၢယ အီဒီးဝဲကွၢ် တၢ်ဖးလၢ်ထဲတၢ်ကံဝံၤတၢ်ကံညါ လဲၤကွၢ်လၢနထံကျီတဂၤ လဲၤကွၢ်ထံကျီ တၢ်ကံညါခံဘ့ၣ်တဘ့ၣ်ကျၢၤပှဲၤ ကုဒီးဝဲ ကုဒီးဝဲကွၢ် အိၣ်ဒီးထံဘဲ အဘျီန့ၣ် မၤသကိးထါန့ၣ် မုၢ်ခွံလီၤတဘျီလၢက့ၤစုဖးယၤဖိနုာ်ထံဘျီဘျီ, အဘျီ မၤမၤသကိးထါ, တခါန့ၣ် တမိၣ်တၢ်မံၤမိၣ်တၢ်ထံမး, အဂီၢ်န့ၣ် မၤအံၤနီၣ်ထံကျီတၢ်ညၣ်, ဖဲအညၣ် ဘၣ်ညၣ်ဂ့ၤဘၣ်ဂ့ၤကဲတၢ်ဖံးတၢ်ညၣ် မၤအံၤနီၣ်မုၢ်ဃါဖဲအထူၣ်ပစိာ်ပစဲ, ဟဲလၢဝဲ, အန့ၣ်ဘျီ, အတၢ် မၤအီၣ်မၤအီၣ်ဝဲတၢ်, ဘံကစးဒၣ်, အလီၤ, မၤလီၤမ့ၢ်မၤလီၤထံ, ဂီၤကၢ်အီၤ တၢ်သူၣ်ခံပၢနီၣ်ဂံၢ်လဲၣ်ပၢလီၤ, ဟံးလဲၣ်တဂၤစၢ်အီၣ်ဂံၢ်လၢနမုၢ်ဃါကီၢ်ပၢ, ဟံးလဲၣ်တဂၤအီၣ်ဂံၢ်နမုၢ်ဃါနထံကျီဘၣ်ကီၢ်နထံကျီဘၣ်ဒီးလီၤတၢ်ဖိညိၣ် တၢ်သံတၢ်ခါဒီးလီၤ, မၤမၤထါ, တခါန့ၣ်မုၢ်ကဆ့ၣ်အီၤ, အဘျီ ဂီၤဒီးမၤစ့ၢ် ဘၣ်တံၢ်န့ၣ်နီၣ်မုၢ်ဃါလီၤ, အဘျီခွဲးလီၤညါကစ့ၢ်ဇူခိၣ်န့ၣ်, နီၣ်မုၢ်ဃါတဂၤ, နီၣ်ထံကျီဂၤဒီးဃိာ်ဒီးပှၤ, က့ၤဒီး, လဲၤတုၤလီၤ အကီဝဲလၢမ့ၢ်ထါဆါန့ၣ် လီၤထဲဖဲန့ၣ်, စံဖဲန့ၣ်, နီၣ်မုၢ်ဃါန့ၣ် ကဲအီၤဆူဘီတခိၣ်, အဝၤန့ၣ်ကဲအီၤဆူဂီၤတခိၣ်.